အခိၣ်မတၤလဲၣ်, တ့တၢ်ဂီၤမ့ၢ်ဧါ, အဖးဒိၣ်တဒုအခိၣ်န့ၣ်မတၤလဲၣ်, ထူ, အသးနါပှၢ်, စု, စ့, အဟၢဖၢခံဒု, တိၢ်, အခီဒုသး, အခီလၢ်, ထါလီၤကပံာ်တနီၤ. အဝဲအံၤန့ၣ် ပကတဲမးလၢ ထါလီၤကပံာ်တနီၤ တကတဲာ်ဖဲန့ၣ်ဘၣ်. ဒီးတၢ်ဂီၤတဒုအံၤန့ၣ် အိၣ်ဖျါဒၣ်ဖဲန့ၣ်ဆၢကတီၢ်န့ၣ် အိၣ်ဝဲဒၣ်လၢၢ်တဖျၢၣ်တၢ်ဒီၣ်တဲာ်မးနၤ, လၢၢ်တဖျၢၣ်တၢ်ဒီၣ်တဲာ်ဘၣ်န့ၣ်လဲၣ် တၢ်ဝဲဒၣ်မတၤလဲၣ်. တၢ်ဂီၤတဖၣ်လၢကၠီမ့ၢ်ဧါ, လၢတၢ်ဂီၤတဖုန့ၣ် ထူဝဲ, သးနါပှၢ်စ့ဝဲ, တိၢ်ဝဲအခါန့ၣ် လီၤကလဲလၢာ်လီၤ. ဒီးလၢၢ်တဖျၢၣ်န့ၣ်မးလဲၣ်, လၢၢ်တဖျၢၣ်န့ၣ် ဘၣ်တိၢ်ဘၣ်ထံးတၢ်ဂီၤန့ၣ်ခဲလၢာ်လီၤ. ဘျီပှၤန့ၣ် ကဲထီၣ်ကစၢၢ်ဖးဒိၣ်တဖျၢၣ်ဒီး မၤမနုၤလဲၣ်, မၤပှဲၤဟီၣ်ခိၣ်ဒီတဘ့ၣ်ညါလီၤ. အဝဲအံၤန့ၣ် တၢ်လၢဒၤနံးယ့လးအံၤန့ၣ် တၢ်ပာ်အီၤလၢလံာ်, တၢ်ပာ်အီၤလၢလံာ်ဖျဲၣ်, ဖဲလဲၣ်တကလုာ်ကျါလဲၣ်, လံာ်ဝံမ့ၢ်ဧါ, ဝံ, အဃိဒီး တၢ်လၢအဝဲတဲဝဲန့ၣ်အိၣ်ဒီးမတၤလဲၣ်. တၢ်လၢအတဲဝဲန့ၣ်မ့ၢ်တၢ်အဒိတဲာ်တဖၣ်, တၢ်အပနီၣ်သ့ၣ်တဖၣ်လၢ အပနီၣ်သ့ၣ်တဖၣ် လၢကလၢပှဲၤထီၣ်ဝဲဒၣ် လၢ ပတဲလဲၣ် အဆၢကတီၢ်အံၤန့ၣ်လီၤ. အဝဲအံၤန့ၣ်ဒီးတဲဝဲဒၣ် ပှၤကွဲးဝဲဒၣ်အခီပညီန့ၣ်ဒီးတဲဝဲဒၣ်အံၤ, တၢ်လၢထူန့ၣ် မ့ၢ်ဒၣ်နဘီနမုၢ်လီၤ. ပသ့ၣ်ညါလၢ အဝဲ ဘၤဘူလိၣ်ဘီမုၢ်မ့ၢ်ဧါ, ဘၤဘူလိၣ်ဝံၤန့ၣ်မတၤလဲၣ်, ပၤရၤ, Persia, Persia ဝံၤန့ၣ်မတၤလဲၣ်, ဟ့လ့ၣ်, ဟ့လ့ၣ်မ့ၢ်ဧါ, ဟ့လ့ၣ်ဝံၤမတၤလဲၣ်, ရိမ့ၤ, ရိမ့ၤဘျီန့ၣ် ကျဲၤကျီ ထးလၢကပ့ၢ်ကျဲၤကျီ, ဘီမုၢ်တဘီမုၢ်တဘီမုၢ်လၢခံကတၢၢ်အံၤန့ၣ် လၢၢ်တဖျၢၣ်န့ၣ် တၢ်ဒိၣ်တဲာ်အီၤ, မ့ၢ်ဧါ, အဝဲမၤလီၤပှီၢ်အံၤဘီမုၢ်ခဲလၢာ်လီၤ. ဒီးလၢၢ်ဝဲန့ၣ်မတၤလဲၣ်, လံာ်စီဆှံတဲဝဲဒၣ်လၢၢ်န့ၣ်မ့ၢ်ခရံာ်လီၤ. ကွၢ်ဖဲ လံာ် 1 ကရံၣ်သူး 10 ဆၢဖိ 4 န့ၣ်, ဒီးလၢၢ်န့ၣ်မ့ၢ်ခရံာ်လီၤ. လၢၢ်ဝဲန့ၣ်တၢ်ဒိၣ်တဲာ်လီၤန့ၣ် ဘၣ်ထံၣ်ဝဲဒၣ်တၢ်ဂီၤဖးဒိၣ်ဝဲန့ၣ်, အဃိဒီးခဲအံၤန့ၣ် လၢ ပကတဲလၢအၤၡူၢ်အဘီအမုၢ်ပူၤလၢ Middle East န့ၣ် ခရံာ်တၢ်အိၣ်ဖှိၣ်ဝဲ အိၣ် လၢ ပကတဲလဲၣ် ဟ့လ့ၣ်အဘီအမုၢ်အပူၤမး ခရံာ်တၢ်အိၣ်ဖှိၣ်ဝဲ ခရံာ်န့ၣ် အိၣ်လီၤ. လၢရိမ့ၤပူၤလီၤဝဲ အိၣ်လီၤ. အဃိန့ၣ် ဘၣ်ဒိဘၣ်ထံးဝဲန့ၣ် မၤလီၤကျဲလီၤ. ဘီမုၢ်တဖၣ်အံၤန့ၣ် လီၤကျဲလီၤ. လၢဘီမုၢ်တဖၣ်အပူၤန့ၣ် လၢၢ်အံၤန့ၣ် အတၢ်အိၣ်ဖှိၣ်န့ၣ်အိၣ်သူၣ်လီၤသး, အိၣ်သူၣ်လီၤသး, အိၣ်သူၣ်လီၤသးဘၣ်န့ၣ် တကးဘၣ်အံၤန့ၣ် အါထီၣ်ဧါ, အါထီၣ်ဒီးခရံာ်တၢ်အိၣ်ဖှိၣ်န့ၣ် မၤပှဲၤဟီၣ်ခိၣ်လီၤ. အဃိအဝဲမ့ၢ်တၢ်တဲဆိပာ်စၢၤ ခရံာ်အတၢ်အိၣ်ဖှိၣ် အတၢ်မၤနၢၤဘီမုၢ်သ့ၣ်တဖၣ်အံၤ တကးဘၣ်အိၣ်လၢဘီမုၢ်တဖၣ်အပူၤဒီးမၤပှဲၤဝဲဒၣ်ဟီၣ်ခိၣ်အံၤန့ၣ်လီၤ. အဃိဒီးဖဲ လံာ်မးသဲအဆၢဒိၣ် 16 ဆၢဖိ 18 န့ၣ် တဲလဲၣ်လဲၣ်, ကစၢ်ယ့ၣ်ၡူးခရံာ်တဲဘၣ်စီၤပ့းတရူးန့ၣ် ယကသူၣ်ထီၣ် ဒီပုၢ် ဘၣ်အီၤဘၣ်, ယဟ့ၣ်လီၤနၤလၢမူခိၣ်ဘီမုၢ်, တၢ်လၢနကးတံာ်လၢဟီၣ်ခိၣ် နအိးထီၣ်, အဝဲအံၤန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်ဒီးလၢၢ်, မုၢ်တနံၤန့ၣ် ကမၤလီၤကလဲခဲလၢာ်လီၤ. ဒီး အဝဲအံၤန့ၣ် ကဘၣ်ဒိၣ်ထီၣ်ဒိၣ်ထီၣ်ဒၣ်ကွ့ၢ်ကွ့ၢ်လီၤ. အဃိဒီးခဲအံၤန့ၣ် လၢာ်ဝဲအံၤန့ၣ် အါထီၣ်ကိးပှၤ အါထီၣ် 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 အါထီၣ်လီၤ. ပတဆၢလၢအါထီၣ်န့ၣ်က့ အါထီၣ်လီၤ မၤတကွၢ်တကဲနီၤ ဒါန့ၣ် လၢတၢ်တဲလၢကဘၣ်မၤပှဲၤအီၤကိးလီၤ. အဝဲန့ၣ်တၢ်တဲဆိဘၣ်စၢၤခရံာ်အတၢ်အိၣ်ဖှိၣ်အဂ့ၢ်န့ၣ်လီၤ. လၢကစၢၢ်ပူၤန့ၣ် လၢာ်အထူအအိၣ်တဖျၢၣ်, ယကပာ်လီၤယတၢ်အိၣ်ဖှိၣ်လၢလၢာ်အဖီခိၣ်, ဒီးလၢာ်န့ၣ်မ့ၢ်ခရံာ်လီၤ. တၢ်အိၣ်ဖှိၣ်တၢ်ဒိလီၤအီၤက့ၢ်အဂီၤ, တၢ်အိၣ်ဖှိၣ်တၢ်ဒိလီၤအီၤဒ်အိၣ်မ့ၢ်မ့ၢ် ခရံာ်အနီၢ်ခိ, မုၢ်ကၢၢ်ပသရၣ်သးပှၢ်မၤစီၤ ခရံာ်အနီၢ်ခိ, တၢ်အိၣ်ဖှိၣ်, သိတဖု, တၢ်သူၣ်ထီၣ်, ယွၤအခု, ယွၤအတၢ်လုၢ်ဟံၣ်, ခရံာ်အတလးမူပိာ်မုၣ်, ဟံၣ်ဘၣ်ဃးဒီးသူၣ်ဒီသး, တၢ်အစၢသၢၣ်လၢဘၣ်တၢ်ဃုထၢပှၤစီဆှံတကလုာ်, မ့ၣ်အူဒၢထူၣ်, ယ့ၣ်ၡူးခရံာ်အသုးဖိ, တၢ်မ့ၢ်တၢ်တီ သူၣ်ထီၣ်ခီၣ်ထံး, တၢ်လီၢ်ဖဲတၢ်သးခုကစီၣ်ဘၣ်တၢ်ဘိးဘၣ်သ့ၣ်ညါအီၤ. အဃိန့ၣ် တၢ်အိၣ်ဖှိၣ်တၢ်ဒိလီၤအီၤက့ၢ်အဂီၤ, ပဝဲပတၢ်အိၣ်ဖှိၣ်အီၤမး, ကလီၤဂာ်ဒိၣ်ဖျဲၣ်တခါလဲၣ်. လီၤဂာ်လၢယွၤအခုၣ်လီၤ. နဟဲဖဲး ယဟဲဖဲး, နဟဲဖဲးအီၣ် ယဟဲဖဲးအီၣ် အီၣ်ကးကး, န့ၣ်ဧါ. ဘၣ်နာ်က့န့ၣ် တမ့ၢ်ပတၢ်ခုၣ်ဘၣ်နီၤ, ဘၣ်မ့ၢ်ကစၢ်ယွၤအခုၣ်နီၤ. တဘျီတခီၣ်န့ၣ် တမ့ၢ်ယွၤအခုၣ်ဘၣ် လၢနီၢ်ကစၢ်အခုၣ် နဖဲးအီၣ် ယဖဲးအီၣ် တကဲလီၤဘၣ်. ပဝဲပတၢ်အိၣ်ဖှိၣ်လီၤဂာ်မတၤလဲၣ်. ဘၣ်ဆၣ်လၢတၢ်အိၣ်ဖှိၣ်ပှဲၤ, တမ့ၢ်တၢ်လၢသရၣ်သရၣ်န့ၣ် ကမ့ၢ်စှၤ ကဲတၢ်အိၣ်ဖှိၣ်ဖိတဖၣ်, ပတၢ်အိၣ်ဖှိၣ်လၢပအိၣ်န့ၣ် လီၤဂာ်ဖဲလဲၣ်ခါလဲၣ်, လီၤဂာ်သိဧါ. အဝဲန့ၣ်န့ၣ်လၢ လ့ကၢ်, လ့ကၢ်လီၤဂာ်သိ, တၢ်လၢသိန့ၣ် တဒ်သိးမဲာ်တဲးလဲးဘၣ်, တဒ်သိးဘၣ်. ဘၣ်နာ်က့န့ၣ် နသ့လီၤ, ပဝဲပှၤကညီန့ၣ် ပသ့ၣ်ညါမဲာ်တဲးလဲးအါန့ၣ်သိ, ပှၤတဲလၢတလီၤဂာ်လၢအအိၣ်ဒၣ်ပပှၤနီၤ, လၢ မ့မ့ၢ်မဲာ်တဲးလဲးလၢပသ့ၣ်ညါဘၣ်, ယဲယသ့ၣ်ညါယတၢ်ယပူၤဖုမဲာ်တဲးလဲး, ယပူၤဖုမဲာ်တဲးလဲး, ယပူၤလၢယလီၤကစၢၢ်ခိၣ်န့ၣ် ဆိကမိၣ်လၢအိၣ်လၢပူၤဘၣ်မဲာ်တဲးလဲး, မဲာ်တဲးလဲးန့ၣ် နာ်က့မၤသ့နဘူၣ်တသ့ဘၣ်သံဒီဒူၣ်လီၤ. ယဘူၣ်တဒူၣ်န့ၣ် ဘူၣ်ခီၣ်ထံးခါကွၢ်ဂ့ၤမး, ဟဲလီၤပှၤဟဲလီၤမိၢ်န့ၣ်ကွၢ်ဂ့ၤမး, ဒီးမိၢ်ဒီးဖိဒီးဘၣ်ဂ့ၤမး, အိၣ်တတီၤတုၤလၢတၢ်စူၤလီၤဒံးနီၤ, ပှၤတဖၣ်တတဲလၢတၢ်စူၤဝဲနီၤ, တၢ်စူၤလီၤမ့ၢ် အနီၢ်ကဖိလီၤဝဲ, ဒုကဖိလီၤ, မကၠီမကၠီသံတဒု, မကၠီသံတဒု, တကဲလီၤ, ဝံၤဒီးန့ၣ် နမ့ၢ်မဲာ်တဲးလဲးန့ၣ် ပှၤ ယၤခီပှၤကိးန့ၣ် ရၣ်နမဲာ်တဲးလဲးသံညါလီၤ, အဝဲဟးအီၣ်ဝဲဒၣ်, အံၣ်ဝဲဒၣ် ဟးအီၣ်ဝဲဒၣ်နီၤ, အဃိဒီးဝဲန့ၣ် မဲာ်တဲးလဲး, မ့မ့ၢ်သိအီၤန့ၣ် ပတပှၤလၢအဘူၣ်သိအိၣ်တနီၤယၤပကျါ သိတအိၣ်ဘၣ်, ဒီးပတသ့ၣ်ညါစ့ၢ်ကီးဘၣ်, ပှၤပသ့ၣ်ညါသိန့ၣ်အနၢ်လိၤ, အဃိဒီး ကနၢ်လိၤဧါ, အဃိဒီးတၢ်ဒိလီၤသိအဃိဒီး တၢ်အိၣ်ဖှိၣ်လၢ ယတၢ်အိၣ်ဖှိၣ်န့ၣ်မ့ၢ်သိဖိလီၤ, တၢ်အိၣ်ဖှိၣ်တဖၣ်အံၤန့ၣ် မ့ၢ်တၢ်အိၣ်ဖှိၣ်ဖိလၢအနၢ်လိၤ, တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ဖိဘၣ်လီၤဘၣ်စးသိဖိန့ၣ်လီၤ. ပတတဲလၢၤဘၣ်, မ့ၢ်တဲအါလၢအဝဲ ပတလဲၤတုၤလၢတၢ်လီၢ်အဂၤလၢၤဘၣ်, အဃိန့ၣ် ခံခါန့ၣ် တၢ်အိၣ်ဖှိၣ်မ့ၢ်ကစၢ်ခရံာ်အတၢ်, ကစၢ်ခရံာ်မ့ၢ်ပှၤသူၣ်ထီၣ်တၢ်အိၣ်ဖှိၣ်, သူၣ်ထီၣ်လၢအပျဲၢ်အဘီၣ်အဖီခိၣ်, မ့ၢ်ပှၤတဂၤလၢကစၢ်ဟ့ၣ်လီၤစိကမီၤ, ကစၢ်ခရံာ်ဟ့ၣ်လီၤစ့ၢ်ကီးအပျဲၢ်အဘီၣ်အဂုၤအဂၤတဖၣ်, လီၤ. မ့မ့ၢ်ကစၢ်ခရံာ်အနီၢ်ကစၢ် မ့ၢ်တၢ်အံၤလၢပတဲမုၢ်ကလီၤလံ, တၢ်အိၣ်ဖှိၣ်မ့ၢ်ကစၢ်ခရံာ်အတၢ်, တၢ်အိၣ်ဖှိၣ်အတၢ်ဖံးသကိးမၤသကိးလၢစိၤခီၣ်ထံး, တၢ်အိၣ်ဖှိၣ်လၢစိၤခီၣ်ထံးအိၣ်ဒီးသူၣ်က့သးပှၢ်, ဖံးတၢ်မၤလၢတၢ်အိၣ်ဖှိၣ်ပူၤ အိၣ်ဒီးတၢ်ပာ်ပနီၣ်တၢ်ဘူၣ်တၢ်ဘါဆၢကတီၢ်, အိၣ်ဝံၤန့ၣ် အိၣ်ဒီးတၢ်သိၣ်တၢ်သီတၢ်ဘျၢ တၢ်အိၣ်ဖှိၣ်တၢ်အိၣ်ဖှိၣ်ပူၤ အိၣ်ဒီးတၢ်ထၢဖှိၣ်တၢ်မၤဘူၣ်တဖၣ်လၢတၢ်အိၣ်ဖှိၣ်ပူၤ, အိၣ်ဒီးလံာ်တူၢ်လိာ်လၢတၢ်ကွဲးန့ၢ်တၢ်အိၣ်ဖှိၣ်တဖၣ်, ဝဲလၢစိၤခီၣ်ထံးတၢ်အိၣ်ဖှိၣ်တဖၣ်, အတၢ်ဖံးတၢ် တၢ်ဖံးသကိးမၤသကိးအံၤန့ၣ် တၢ်ကွဲးဟ့ၣ်လိာ်သးလံာ်အိၣ်, ဒီးခဲပကွဲးဟ့ၣ်လိာ်သးလံာ်, တၢ်အိၣ်ဖှိၣ်တဖုဘၣ်တဖုတၢ်မၤသကိးပကွဲးသးလံာ်, တၢ်ထၢဖှိၣ်စ့ၢ်ကီးအိၣ်ဝဲဒၣ်, အိၣ်ဒီးအတၢ်ဘျၢဒၣ်ဝဲ, အိၣ်ဒီးတၢ်ပာ်ပနီၣ်တၢ်ဘူၣ်တၢ်ဘါဆၢကတီၢ် ဒ်ပာ်ပနီၣ်ခဲအံၤအသိး, အိၣ်ဒီးအသူၣ်က့သးပှၢ်သ့ၣ်တဖၣ်လၢ ကဖံးသကိးမၤသကိးဒီးပၢဆှၢတၢ်အိၣ်ဖှိၣ်န့ၣ်လီၤ. အဂၤတခါ တၢ်ပၢဆှၢတၢ်အိၣ်ဖှိၣ်, တၢ်ပၢဆှၢတၢ်အိၣ်ဖှိၣ်, လံာ်စီဆှံတဲဘၣ်ပှၤလၢခရံာ်မ့ၢ်တၢ်အိၣ်ဖှိၣ်အဃိ, အဝဲဒၣ်ပကမၢလီၤဒိၣ်ဘၣ်, ခရံာ်မ့ၢ်တၢ်အိၣ်ဖှိၣ်အဃိ, တၢ်အိၣ်ဖှိၣ်ဘၣ်တၢ်ပၢဆှၢလၢခိၣ်နၢ်လၢသူၣ်လၢသးတဖၣ်ဒ်အမ့ၢ်, ခိၣ်နၢ်, တၢ်အိၣ်ဖှိၣ်ဘၣ်တၢ်ပၢဆှၢလၢခိၣ်နၢ်လၢမတၤလဲၣ်, ခိၣ်နၢ်လၢသူၣ်လၢသးတဖၣ်, အဝဲန့ၣ်ကဘၣ်မ့ၢ်တၢ်လၢအကါဒိၣ်လီၤ. ဘၣ်တၢ်ပၢဆှၢလၢခိၣ်နၢ်လၢအသ့ဘၣ်, ခိၣ်နၢ်လၢအတၢ်မၤလိမၤဒိးထီဧါ, ခိၣ်နၢ်လၢအကူၣ်ဘၣ်ကူၣ်သ့ဧါ, ခိၣ်နၢ်လၢအကျိၣ်စ့အါ, အဃိဒီး တၢ်အိၣ်ဖှိၣ်အံၤန့ၣ် ဘၣ်တၢ်ပၢဆှၢလၢခိၣ်နၢ်လၢတၢ်လဲၣ်, လၢသူၣ်လၢသးလီၤ. တမ့ၢ်တၢ်ကွၢ်လိကွၢ်ဒိန့ၣ် နီၢ်ဖိတၢ်ဖံးတၢ်မၤ လၢတၢ်ဃုထၢအီၤလၢအိၣ်ဒီးအကျိၣ်စ့အါ, အိၣ်ဒီးအပှၤအါ, အိၣ်ဒီးအစိကမီၤ အိၣ်ဒီးအလီၢ်လၤတဖၣ်ဘၣ်. တၢ်အိၣ်ဖှိၣ်န့ၣ် ပှၤခိၣ်လၢ ခိၣ်နၢ်တၢ်အိၣ်ဖှိၣ်န့ၣ် ပှၤတဖၣ်လၢတၢ်လဲၣ်, အတၢ်လၢသူၣ်လၢသး ဒိၣ်တုာ်ခိၣ်ပှဲၤသ့ၣ်တဖၣ်လီၤ. ဒ်အမ့ၢ်သူၣ်က့သးပှၢ် တၢ်အိၣ်ဖှိၣ်သးပှၢ် ပှၤကွၢ်တၢ်ဒီးတၢ်ခ့တၢ်ပှၤတဖၣ်လီၤ. လံာ်စီဆှံပူၤ တၢ်ပၢဆှၢတၢ်အိၣ်ဖှိၣ်, လံာ်စီဆှံပူၤတၢ်ကတိၤလၢမ့ၢ်တၢ်အိၣ်ဖှိၣ်သရၣ်အိၣ်ဧါ. တၢ်အိၣ်ဖှိၣ်သရၣ်စီၤပီလူး, ဟါ, အိၣ်ဧါ, တၢ်အိၣ်ဖှိၣ်သရၣ်စီၤပ့းတရူး, အိၣ်ဘၣ်ယၤဘၣ်, တၢ်အိၣ်ဖှိၣ်သရၣ်စီၤတံၤမသ့း, အိၣ်ဧါ, အိၣ်ဧါ, ပျဲဝဲန့ၣ် ကွၢ်ကွၢ်ကွၢ်, အိၣ်ဧါ. တအိၣ်ဘၣ်, ပမၤအါထီၣ်တၢ်လီၤ. တၢ်အိၣ်တၢ်ကတိၤလၢမ့ၢ်တၢ်အိၣ်ဖှိၣ်သရၣ်တအိၣ်ဘၣ်. လံာ်စီဆှံမ့ၢ်အိၣ်ဝဲဒၣ်မတၤလဲၣ်, တၢ်မၢဖိအိၣ်မ့ၢ်ဧါ, တၢ်ခံးတၢ်ပှၤအိၣ်ဧါ, အိၣ်, အိၣ်ဝဲဒၣ်မတၤတအိၣ်လဲၣ်, ပှၤကွၢ်တၢ်အိၣ်, သူၣ်က့သးပှၢ်အိၣ်ဧါ, အိၣ်, အဃိဒီးလၢတၢ်လၢဘၣ်ထွဲလီၤဖဲအံၤန့ၣ် လၢတၢ်အိၣ်ဖှိၣ်ဖဲစိခီၣ်ထံးန့ၣ် ပှၤလၢအိၣ်မူအိၣ်ဒါလၢတၢ်အိၣ်ဖှိၣ် ဒ်မ့ၢ်ပှၤတီခိၣ်ရိၣ်မဲန့ၣ် အိၣ်ဝဲဒၣ်သၢခါလၢမ့ၢ်သူၣ်က့သးပှၢ်, တၢ်အိၣ်ဖှိၣ်သးပှၢ်, ပှၤကွၢ်တၢ်, ဒီးတၢ်ခ့တၢ်ပှၤ, သဲးထီၣ်အဒိၣ်ဘၣ်, ကမံးတံာ်ယၤဒီး ပၢဆှၢတၢ်အီၤဒီး အိၣ်ဘၣ်ပှၤပၢလီၤဆ့ၣ်နီၤဒိၣ်ဘၣ်. ဘၣ်ဆၣ်န့ၣ် လၢပစိၤဆၢကတီၢ်ခဲအံၤန့ၣ် ဒ်ပကတဲလဲၣ် အကြၢးဝဲဘၣ်ဝဲအသိး ဘၣ်ဆၣ်လၢစိခီၣ်ထံးအိၣ်ဒၣ် သးပှၢ်, ပှၤကွၢ်တၢ်, တၢ်ခ့တၢ်ပှၤလီၤ. အဃိဒီး ပှၤသူၣ်က့သးပှၢ်န့ၣ် လၢလံာ်စီဆှံလီၢ်လံၤပူၤန့ၣ်တအိၣ်ဘၣ်စ့ၢ်လီၤ. ပမ့ၢ်တဲဒီးမ့ၢ်ပကဖးတက့ၢ်ဧါ, 2 ၡမူၤအ့လး 5:2. ဆၢဖိ 3. ဒီးအံၣ်စရ့လးအပှၤသူၣ်က့သးပှၢ်ဟဲဆူစီၤပၤအအိၣ်လၢဃ့ဘိအပူၤ, ဒီးစီၤပၤဒၤဝံးအၢၣ်လီၤအီလီၤလီၤ. အအၢၣ်လီၤအီလီၤတၢ်ဒီးအီၤလၢဃ့ဘိအပူၤလၢယွၤအမဲာ်ညါ, ဒီးအဝဲသ့ၣ်ပူစီၤဒၤဝံးလၢစီၤပၤလၢအံၣ်စရ့လးအဖီခိၣ်လီၤ. အဝဲန့ၣ် ပှၤသူၣ်က့သးပှၢ်တဖၣ် အဝဲ ရဲၣ်ကျဲၤဝဲဒၣ်, ရဲၣ်ကျဲၤဝဲဒၣ်. ဘၣ်မနုၤလဲၣ်န့ၣ် ဖဲတၢ်အိၣ်သးဝဲန့ၣ် စီၤစီလူးသံလံ. စီၤစီလူးသံလီၤန့ၣ် ပှၤအံၣ်စရ့လးဖိသ့ၣ်တဖၣ် စီၤပၤသံဒီး စီၤစီလူးသံလီၤန့ၣ် ပှၤလၢကမ့ၢ်ကစီၤပၤလၢပှၤအံၣ်စရ့လးဖိ အဖီခိၣ်အံၤန့ၣ် ကဘၣ်အိၣ်ဝဲဒၣ်. အဃိဒီးကဘၣ်အိၣ်ဝဲဒၣ်အဃိန့ၣ် ပှၤလၢရဲၣ်ကျဲၤဝဲဒၣ်လၢကဘၣ်အိၣ်ဝဲအံၤန့ၣ် မ့ၢ်မတၤလဲၣ်, သူၣ်က့သးပှၢ်သ့ၣ်တဖၣ်, ပပှၤကလုာ်အံၤန့ၣ် ကြၢးအိၣ်ဒီးအစီၤပၤလၢကဆှၢဝဲန့ၣ်လီၤ. အဃိဒီး သးပှၢ်သ့ၣ်တဖၣ်တဲလီၤသး လၢမ့ၢ်နသးပှၢ် လၢန့ၣ်တဒူၣ်ဘံၣ်ယၤမ့ၢ်ဒူၣ်, လၢမ့ၢ်ဒၣ်ဒူၣ်ကၤဒူၣ် ရူၤဘ့ၣ်ဒူၣ် စုမၢပူၤအခိၣ်နၢ် ပလိၣ်ဘၣ်စီၤပၤလၢကပၢလီၤ. တဲလီၤတဲလီၤလၢန့ၣ် ခဲအံၤဒုး စီၤစီလူးသံဒုး ကဘၣ်မ့ၢ်ဒၣ်စီၤဒၤဝံးလီၤ. တဲလီၤသးလၢန့ၣ်ဒီး ဟဲလၢမတၤအိၣ်လဲၣ်, စီၤဒၤဝံးအိၣ်, ဒီးဖဲန့ၣ်တဲဝဲဒၣ်စီၤဒၤဝံးဧၢ, ခဲအံၤန့ၣ် ကဲထီၣ်က့ၤစီၤပၤလၢအကပၢပှၤအံၣ်စရ့လးတက့ၢ်. အဝဲန့ၣ်ပှၤသူၣ်က့သးပှၢ်သ့ၣ်တဖၣ် လၢဆၢလီၢ်လံၤပူၤတၢ်ဖံးတၢ်မၤ, ဒ်သိးစိၤဆၢကတီၢ်ခဲအံၤစ့ၢ်ကီး တၢ်အိၣ်မူသးပှၢ်မး လဲၤကျဲဒၣ်ယၤ မဟါကလဲၤပသရၣ်ဒိၣ် တၢ်အဲၣ်တၢ်ကွံ တၢ်အိၣ်မူသးပှၢ်န့ၣ် ပှၤ လဲၤကျဲဝဲဒၣ်, အဝဲအံၤန့ၣ် မ့ၢ်ဒၣ်တၢ်ဖံးတၢ်မၤ အက့ၢ်အဂီၤ မ့ၢ်လီၤဆီသနာ်က့ဒီး တၢ်မၤလၢ အကကဲထီၣ်လိၣ်ထီၣ်ဝဲဒၣ် အဂ့ၢ်န့ၣ်မ့ၢ်ဒၣ်တၢ်တမံၤဃီလီၤ. အဃိဒီးအဝဲန့ၣ် အိၣ်ပာ်စၢၤလၢလံာ်စီဆှံလီၢ်လံၤပူၤလၢပသူၣ်က့သးပှၢ်တဖၣ် မ့ၢ်ပှၤလၢရဲၣ်ကျဲၤန့ၢ်တၢ် လၢတၢ်အိၣ်ဖှိၣ်တၢ်ဒိၣ်ထီၣ်ဒီးအဂီၢ် တၢ်အိၣ်ဖှိၣ်တၢ်ဘၣ်လီၤဘၣ်စးအဂီၢ် ဒ်န့ၣ်အသိးလံာ်စီဆှံလီၢ်လံၤပူၤ သူၣ်က့သးပှၢ်တဖၣ် ရဲၣ်ကျဲၤန့ၢ်တၢ်လၢ ထံဂီၢ်ပှၤကလုာ် အတၢ်ဂၢၢ်တၢ်ကျၢၤအတၢ်ဘၣ်လီၤဘၣ်စးအဂီၢ် အဝဲန့ၣ်မ့ၢ်ဝဲဒၣ် သူၣ်က့သးပှၢ်န့ၣ်လီၤ. အသီပူၤစ့ၢ်ကီးန့ၣ် ဒ်န့ၣ်လီၤ. ပကဖးကဲဝဲ မၤတၢ် 14. 14, 23. မၤတၢ်အဆၢဒိၣ် 14 အဆၢဖိ 23, ဒီးပာ်ထီၣ်ဘၣ်သူၣ်က့သးပှၢ်တဖၣ်လၢအဂီၢ်လၢတၢ်အိၣ်ဖှိၣ်တပူၤလၢ်လၢ်ဝံၤဒီး, ဘါထုကဖၣ်တၢ်, ဒီးဒုးတၢ်အီၣ်တၢ်အီ, ဒီးအးလီၤအီၤလၢကစၢ်လၢအဝဲသ့ၣ်နာ်အီၤအစုလီၤ. တၢ်ပာ်ထီၣ်တၢ်အိၣ်ဖှိၣ်သးပှၢ်, တၢ်လၢကမ့ၢ်ပှၤလၢကီၢ်ဆၢလၢတၢ်အိၣ်ဖှိၣ်အပူၤ, တၢ်အိၣ်ဖှိၣ်သးပှၢ်သ့ၣ်တဖၣ်န့ၣ်လီၤ. တတဲလၢၤဘၣ်, ပှၤသူၣ်က့သးပှၢ်လၢဆၢအသီပူၤလၢဟံၣ်ဒံးပူၤန့ၣ် Presbyteros, Presbyteros န့ၣ် အဝဲန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်သးပှၢ်, တၢ်အိၣ်ဖှိၣ်သးပှၢ်လၢ ဟံၣ်လ့ၣ်ကျိၣ်ကျိၣ်ခီၣ်ထံးန့ၣ် Presbyteros. အဃိဒီး ခဲအံၤန့ၣ် ပနၢ်ဟူဘၣ် တၢ်အိၣ်ဖှိၣ်လၢမ့ၢ် Presbyterian မ့ၢ်ဧါ. Presbyterian န့ၣ် အဝဲန့ၣ် တၢ်အိၣ်ဖှိၣ်လၢမ့ၢ် Presbyterian န့ၣ် အဝဲန့ၣ် မ့ၢ်ဝဲဒၣ် ပှၤလၢအပၢဆှၢတၢ်အိၣ်ဖှိၣ်န့ၣ်မ့ၢ်သးပှၢ် အဝဲန့ၣ် တၢ်အိၣ်ဖှိၣ်သးပှၢ်သ့ၣ်တဖၣ်အံၤန့ၣ် ပှၤလၢအိၣ်ဆူၣ်အိၣ်ဂီၤ ဒိၣ်ဒၢးလၢတၢ်အိၣ်ဖှိၣ်အပူၤ, အဝဲန့ၣ် Presbyterian တၢ်အိၣ်ဖှိၣ်န့ၣ်လီၤ. ပှၤသးပှၢ်တဖၣ်မ့ၢ်စ့ၢ်ကီးခိၣ်နၢ်လၢဘၣ်တၢ်ပၢဆှၢကတၢၢ်ဒီးတၢ်မၢဖိတဖၣ်, ပှၤသးပှၢ်လၢအကွၢ်တၢ်ဂ့ၤဘၣ်တဖၣ်, ပှၤသးပှၢ်ဘၣ်စံၣ်တဲၤလီၤတၢ်စ့ၢ်ကီးလီၤ. ဖဲအံၤန့ၣ် ပထံၣ်ဘၣ်လၢ လၢစိခီၣ်ထံးန့ၣ် ပှၤလၢမ့ၢ်တၢ်အိၣ်ဖှိၣ်သးပှၢ်တဖၣ်န့ၣ် ဘၣ်စံၣ်တဲၤလီၤတၢ်လီၤ. ဖဲသရၣ်အိၣ်ဘၣ်လီၤန့ၣ်, အဃိဒီးပဝဲပတၢ်အိၣ်ဖှိၣ်အံၤန့ၣ် တၢ်အိၣ်ဖှိၣ်သးပှၢ်လၢန့ၣ် အလီၢ်မ့ၢ်လၢဘၣ်စံၣ်တဲၤလီၤစံၣ်တဲၤလီၤသ့လီၤမ့ၢ်ဧါ. သ့လီၤ. ဝဲန့ၣ်တၢ်ဆိၣ်ဂ့ၤလီၤ. ပှၤသးပှၢ်မ့ၢ်မၤကမၣ်, ဖဲအံၤန့ၣ်အိၣ်စ့ၢ်ကီးလၢတၢ်သးမၤကမၣ်တၢ်န့ၣ်, ဒီးကကွၢ်တကဲးဝဲ မ့ၢ် ဒူပှၤသးပှၢ်အလိၤန့ၣ်, မ့မ့ၢ်ဃ့ကညးအီၤဒ်ပၢ်အသိး, ပိာ်ခွါလၢအသးစၢ်တဖၣ်န့ၣ်, ဒ်ဒီဖိမိၢ်ခွါအသိး. မ့မ့ၢ်ဃ့ကညးအီၤဒီး ဖးဒီးလၢ 19, 20 ဒီး 19, 20. တၢ်ပာ်တၢ်ကမၣ်လၢပှၤသူၣ်က့သးပှၢ်အလိၤန့ၣ်, ပှၤအုၣ်အသးခံဂၤသၢဂၤမ့ၢ်တအိၣ်ဘၣ်ဒီး, သုတတူၢ်လိာ်န့ၣ်, ပှၤလၢအမၤကမၣ်တၢ်တဖၣ်န့ၣ်, ဒ်သိးပှၤဂၤကပျံၤတၢ်ဒီး တိၢ်အီၣ်အီၤလၢပှၤဟဲလၢအမဲာ်ညါတက့ၢ်. အဝဲန့ၣ်န့ၣ် တၢ်ပာ်န့ၣ်, ဒီးတၢ်ဂၤတခါအံၤန့ၣ်မ့ၢ်ဝဲဒၣ်ပှၤကွၢ်တၢ်, မ့ၢ်ကပတဲပှၤသူၣ်က့သးပှၢ်လၢပတၢ်အိၣ်ဖှိၣ်ပူၤဒီး, ပတဲဒၣ်လၢအဂ့ၢ်အခီၣ်ထံးဒီးတၢ်ဖံးတၢ်မၤလီၤ. အခီၣ်ထံး ဒီးအခီပညီခီၣ်ထံး, မ့မ့ၢ်လၢအကျိၤအကျဲလၢကဘၣ်ဖံးဘၣ်မၤလံ ဆိကမိၣ်လၢ တၢ်မံသိၣ်လိအီၤလၢကလဲၤဒၣ်လၢ တၢ်ဂ့ၢ်လိၤလိၤလၢမ့ၢ်ဝဲဒၣ်တၢ်ပၢဆှၢ ဒီးတၢ်အိၣ်ဖှိၣ်တၢ်ဖံးတၢ်မၤန့ၣ်လီၤ. ပှၤကွၢ်တၢ် လၢဟ့လ့ၣ်ကျိာ်န့ၣ် မ့ၢ်ဝဲဒၣ် episkopos, ပှၤကွၢ်ထွဲတၢ်မ့တမ့ၢ်ပှၤသိၣ်လိတၢ်ဘူၣ်တၢ်ဘါ. ဖးဖဲလံာ်ဖံလံးပံး ဆၢဒိၣ် 1 ဆၢဖိ 1 မး. ၡူးခရံာ်အကုၢ်အပှၤစီၤပီလူး ဒီးစီၤတံၤမသ့းစံး, ဘၣ်က့ၤယဲၢ်ပှၤစီဆှံ လၢယ့ၣ်ၡူးခရံာ်အပူၤအိၣ်လၢဖံလံးပံးခဲလၢာ်, အိၣ်ဒီးပှၤကွၢ်တၢ်ဒီးတၢ်ခ့အပှၤသ့ၣ်တဖၣ်န့ၣ် အဝဲအံၤန့ၣ် ပှၤကွၢ်တၢ်ဟ့ၣ်လ့ကျိ episkopos, ပှၤကွၢ်ထွဲတၢ်မ့တမ့ၢ်ပှၤသိၣ်လိတၢ်ဘူၣ်တၢ်ဘါ, ပှၤကွၢ်တၢ်. အဃိဒီးစိၤဆၢကတီၢ်ခဲအံၤန့ၣ် တၢ်အိၣ်ဖှိၣ်သရၣ်အံၤန့ၣ် ကလိၣ်ဘၣ်ပှၤဖျဲၣ်တခါန့ၣ်လီၤ. ပှၤသူၣ်က့သးပှၢ်န့ၣ်ကလိၣ်ဘၣ်ယၤ, မ့တမ့ၢ်ပှၤကွၢ်တၢ်ဘၣ်. တၢ်အိၣ်ဖှိၣ်သရၣ်လၢပတဲလၢမုၢ်မဆါတနံၤညါန့ၣ် ကလိၣ်ဝဲဒၣ်လၢ ပှၤသးပှၢ်မ့ၢ်ပှၤကွၢ်တၢ်, ကလိၣ်ဒိၣ်တက့ၢ်လၢပှၤကွၢ်တၢ်လီၤ. လၢကီၢ်တနီၤနီၤအံၤန့ၣ် ကီၢ်တၢ်အိၣ်ဖှိၣ်သရၣ်လၢပှၤကွၢ်တၢ်လီၤ. လၢကီၢ်တီပူၤ လၢတအိၣ်န့ၣ် ပှၤကွၢ်န့ၣ် တၢ်ပှၤလၢစၢ ပှၤကွၢ်လၢတၢ်အိၣ်ဖှိၣ်သရၣ် ပှၤကွၢ်တၢ်, ပှၤကွၢ်တၢ်, ပှၤကွၢ်တၢ်. လၢကီၢ်တနီၤနီၤန့ၣ် တၢ်အိၣ်ဖှိၣ်သရၣ်န့ၣ် ကီၢ်တၢ်အိၣ်ဖှိၣ်သရၣ်ကိးဝဲဒၣ်လၢ သရၣ်ကွၢ်တၢ်, သရၣ်ကွၢ်လၢကွၢ်တၢ်. အဃိဒီး မ့မ့ၢ်တၢ်ကတိၤလၢမ့ၢ်တၢ်အိၣ်ဖှိၣ်သရၣ်န့ၣ် အဝဲလံာ်စီဆှံမူတအိၣ်ဘၣ်. ဘၣ်ဆၣ်တၢ်လၢအိၣ်ဝဲန့ၣ်မ့ၢ်ဒၣ်ဒ်ပတဲတ့ၢ်တၢ်အိၣ်ဖှိၣ်သူၣ်က့သးပှၢ် ပှၤကွၢ်တၢ်, ဒီးပှၤကွၢ်တၢ်န့ၣ် တၢ်အိၣ်ဖှိၣ်သရၣ်န့ၣ် လၢကိၣ်လၤဝါကိးဝဲဒၣ် pastor ဟဲလၢလၤတံ pastor အခီပညီမ့ၢ်ဝဲဒၣ် shepherd ပှၤကွၢ်သိ, ရိမ့ၤ Catholic ပာ်ဝဲအခီပညီဒ်မ့ၢ်ပှၤမၤစၢၤတၢ်, ပှၤကွၢ်ထွဲတၢ်, ပှၤကဟုကယာ်တၢ်. အဝဲန့ၣ် မ့မ့ၢ်လၢရိမ့ၤ Catholic သ့ၣ်တဖၣ် အတၢ်သ့ၣ်ညါဒီးနၢ်ပၢၢ်ဝဲဒၣ်လၢ pastor န့ၣ် ကဘၣ်မ့ၢ်ပှၤလၢမတၤလဲၣ်, မၤစၢၤတၢ်, သိၣ်လိတၢ် မ့ၢ်စံးတဲဝဲဒၣ်မ့ၢ် ပှၤလၢမတၤလဲၣ်, ကွၢ်ထွဲတၢ်, ဒီးကဟုကယာ်တၢ်. အဝဲန့ၣ်မ့ၢ်လၢ Catholic တဖၣ် ပှၤခီပညီတၢ်အိၣ်ဖှိၣ်သရၣ် ပှၤကွၢ်တၢ်. တၢ်ခံးတၢ်ပှၢ်တခါအံၤ, တၢ်ခံးတၢ်ပှၢ်တခါအံၤလၢဟ့ၣ်လ့ကျိမ့ၢ်ဝဲဒၣ် diakonos, deacon, deacon န့ၣ် တၢ်တိစၢၤမၤစၢၤ, တၢ်အလီၢ်အလီၢ်အိၣ်, တၢ် diakonos န့ၣ် မ့ၢ်ပှၤလၢအဟံးန့ၢ်ပှၤအတၢ်မၤလိာ်ဒီး မၤကဲထီၣ်လိၣ်ထီၣ်, မၤလၢပှဲၤဝဲ, ကွၢ်ဒၣ်ဖဲလံာ် 1 တံၤမသ့း 3:8. ဒ်န့ၣ်အသိး တၢ်အိၣ်ဖှိၣ်အခ့အပှၤတဖၣ်န့ၣ် ဘၣ်မ့ၢ်ပှၤလၢအသူၣ်ထီၣ်သးကျၢၤ, တမ့ၢ်ဘၣ်ပှၤအသွံၣ်ခံဘ့ၣ်, ပှၤအီသံးထံလၢအအါ, ပှၤမၤတၢ်လၢအလၤကပီၤတအိၣ်ဒ်သိးအကမ့ၢ်စ့ဘၣ်. ဖဲန့ၣ် တဲဘၣ်ဃးဒီးတၢ်ခ့တၢ်ပှၤ, ပှၤလၢကမ့ၢ်တၢ်ခ့တၢ်ပှၤသ့ၣ်တဖၣ်န့ၣ် ကဘၣ်မ့ၢ်ဒ်လဲၣ်, ကဘၣ်မ့ၢ်ပှၤဒ်လဲၣ်. မ့မ့ၢ်လၢပသိၣ်လိဖဲန့ၣ်ကမ့ၢ်ဝဲဒၣ် ပှၤသ့ၣ်တဖၣ်အံၤန့ၣ် အတၢ်မၤန့ၣ် ကဘၣ်မၤမတၤလဲၣ်. တၢ်ခ့တၢ်ပှၤ diakonos န့ၣ် အတၢ်ဖံးတၢ်မၤန့ၣ်မ့ၢ်ဒၣ် တၢ်တိစၢၤမၤစၢၤတၢ်လၢအလိၣ်အလီၢ်အိၣ်, မ့ၢ်ပှၤလၢအဟံးန့ၢ်ပှၤအတၢ်မၤလိာ်ဒီးမၤကဲထီၣ်လိၣ်ထီၣ်မၤလၢပှဲၤဝဲ. အဝဲန့ၣ်လၢပစိၤဆၢကတီၢ်န့ၣ် ကမ့ၢ်မတၤသ့ၣ်တဖၣ်လၢပတၢ်အိၣ်ဖှိၣ်လဲၣ်. ကမ့ၢ်ဝဲဒၣ် ပၢဆှၢတၢ်ကမံးတံာ်တဖၣ်န့ၣ်, မ့ၢ်ဧါ, သုတၢ်အိၣ်ဖှိၣ်န့ၣ် ပၢဆှၢတၢ်ကမံးတံာ်ဝဲ, ကမံးတံာ်ဝဲ, ပှၤသ့ၣ်တဖၣ်အံၤန့ၣ် တၢ်ခ့တၢ်ပှၤဘၣ်မၤတၢ်, မၤတၢ်မ့ၢ်ဧါ, တၢ်ရဲၣ်တၢ်ကျဲၤအိၣ်ဖှိၣ်တဲသကိးအံၤမၤဝဲဒၣ်, တၢ်အိၣ်ဖှိၣ်တဲသကိးဝဲအါ, ကရီၣ်တဖၣ်အံၤန့ၣ် တၢ်ဟးလီၤဟးဂီၤလီၤ တဲသကိးဒီး တၢ်ခ့တၢ်ပှၤ, အဝဲန့ၣ် မ့မ့ၢ်ပတၢ်အိၣ်ဖှိၣ်အံၤန့ၣ် အိၣ်ဒ်န့ၣ်လီၤဘၣ်. လၢအလီၢ်ဆီန့ၣ်အိၣ်န့ၣ် ပကတဲလၢအမိၢ်ပှၢ်လၢမ့ၢ်တၢ်သၢမံၤန့ၣ် အိၣ်အိၣ်လီၤဘၣ်. တၢ်အိၣ်ဖှိၣ်သရၣ်အိၣ်ဧါ, တအိၣ်လီၤ. တၢ်အိၣ်ဖှိၣ်သးပှၢ်အိၣ်ဧါ, တၢ်အိၣ်ဖှိၣ်အကမံးတံာ်အိၣ်ဧါ. အဃိဒီးလၢမုၢ်မဆါတနံၤညါ မ့ၢ်ထိၣ်တီပှၤဒီး လၢအပူၤကွံာ်န့ၣ် ကမ့ၢ်ဝဲဒၣ်တၢ်သ့ၣ်တဖၣ်လီၤ. ပှၤကွၢ်တၢ်, တၢ်အိၣ်ဖှိၣ်သရၣ်, သူၣ်က့သးပှၢ်, တၢ်အိၣ်ဖှိၣ်သးပှၢ် အသ့တၢ်သ့ၣ်ထီတဖၣ်, မ့မ့ၢ်လၢတၢ်ခ့တၢ်ပှၤန့ၣ် ကမ့ၢ်ဝဲဒၣ်ကမံးတံာ်တဖၣ်လၢကဘၣ်ဖံးလီၤပှၤတၢ်ဖံးတၢ်မၤ, ပၢဆှၢတၢ်ကမံးတံာ်, န့ၢ်ရ့ၣ်, မ့ၢ်န့ၣ်, သ့ၣ်တဖၣ်အံၤန့ၣ်လီၤ. အဃိဒီး အံၤတခါအံၤန့ၣ် တၢ်အိၣ်ဖှိၣ်မူဒါ တၢ်အိၣ်ဖှိၣ်လၢပတဲလၢအဂ့ၢ်အံၤန့ၣ် အမူအဒါန့ၣ်မ့ၢ်တၢ်မနုၤလဲၣ်, တၢ်အိၣ်ဖှိၣ်အမူဒါ, ဒီးပမ့ၢ်အိၣ်မူအိၣ်ဒါန့ၣ် ဘၣ်မနုၤလဲၣ်, ပဘၣ်သ့ၣ်ညါပမူဒါန့ၣ်လီၤ. တၢ်အိၣ်ဖှိၣ်မူဒါတၢတခါဘၣ်မတၤလဲၣ်, စံၣ်တဲၤတဲလီၤတၢ်သးခုကစီၣ်, လဲၤလၢဟီၣ်ခိၣ်ဒီဘ့ၣ်ညါ ဒုးကဲထီၣ်ပှၤကလုာ်တဖၣ်လၢယပျဲၢ်ယဘီၣ်, လဲၤလၢဟီၣ်ခိၣ်ဒီဘ့ၣ်ညါ ဒုးကဲထီၣ်ပှၤကလုာ်တဖၣ်လၢယပျဲၢ်ယဘီၣ်, လဲၤလၢဟီၣ်ခိၣ်ဒီဘ့ၣ်ညါ စံၣ်တဲၤတဲလီၤတၢ်သးခုကစီၣ်, အဝဲန့ၣ်မ့ၢ် တၢ်အိၣ်ဖှိၣ်အမူအဒါလၢကဘၣ်မၤလီၤ. တၢ်အိၣ်ဖှိၣ်အမူဒါကဘၣ်မၤထံကီၢ်ဧါ. ကစၢ်ယ့ၣ်ၡူးတဲဒ်လဲၣ်, ယဘီယမုၢ်န့ၣ်ဘၣ်မၤလဲၣ်, ယဘၣ်ဃးဒီးဟီၣ်ခိၣ်ဘၣ်, ယမ့ၢ်ဘၣ်ဃးဒီးဟီၣ်ခိၣ်အံၤန့ၣ်, ယခ့ပှၤကတုၤနၤလၢာ်, ယကဘၣ်စီၤပ့းတရူးမၤလၢာ်, စီၤပ့းတရူးပာ်သးမၤတကဲလၢာ်, မၤလၢာ်, ကစၢ်ယ့ၣ်ၡူးကမံယါဘၣ်အီၤဒ်မူကွၢ်မုာ်စီၤပ့းတရူး, ကစၢ်ယ့ၣ်ၡူးတဲလၢမၤတဂ့ၤဘၣ် မၤဝဲဖဲန့ၣ်ဒ် ကစၢ်ယ့ၣ်ၡူးမၤဘၣ်အီၤဒ်, အဝဲန့ၣ်ကဃၣ်က့ၤ ခံခါတခါန့ၣ်ဘၣ်မတၤလဲၣ်, တၢ်အိၣ်ဖှိၣ်မူဒါ အံးထွဲကွၢ်ထွဲပှၤစူၢ်က့ၤနာ်က့ၤတၢ်တုၤလၢ တၢ်ဒိၣ်တုာ်ခိၣ်ပှဲၤ, တၢ်အံးထွဲကွၢ်ထွဲ တုၤလၢတၢ်ဒိၣ်တုာ်ခိၣ်ပှဲၤ, တၢ်သိၣ်လိမၤယုာ် တၢ်ကဲဒိအံးတဲာ်ဘၣ်သ့ၣ်တဖၣ်အံၤန့ၣ် ကဘၣ်မ့ၢ်တၢ်အိၣ်ဖှိၣ်အမူဒါန့ၣ်လီၤ. တၢ်သၢခါတခါဘၣ်မတၤလဲၣ် တၢ်ဘူၣ်ထီၣ်ဘါထီၣ်, တၢ်အိၣ်ဖှိၣ်ဧၢ, အိၣ်မူလၢတၢ်ဘူၣ်တၢ်ဘါလီၤ. လၢတၢ်ဘူၣ်တၢ်ဘါအဂ့ၢ်န့ၣ် မၤအီၤလၢတၢ်ဟ့ၣ်လါဟ့ၣ်ကပီၤကစၢ်ယွၤသပှၢ်ပှၢ်တက့ၢ်. လွံၢ်ခါတခါမတၤလဲၣ်, မၤတၢ်ခ့တၢ်ပှၤ, တၢ်တိစၢၤမၤစၢၤလိာ်ဖိသး, တၢ်ပာ်ဖျါထီၣ်ခရံာ်ဖိတၢ်အဲၣ်ဒိးဝဲန့ၣ်လီၤ. အဃိဒီးအဝဲမ့ၢ်တၢ်အိၣ်ဖှိၣ်အဂ့ၢ်အကျိၤလၢဟ့ၣ်ခီတၢ်လၢတဂီၤညါန့ၣ်လီၤ. လၢပာ်ဒီးတၢ်အိၣ်ဖှိၣ်အံၤန့ၣ် လၢယတၢ်ကတဲာ်ကတီၤန့ၣ်အိၣ်ပှဲၤအံၤလီၤ. လွံၢ်ဒီးပကလဲၤဆူညါလၢမ့ၢ်တၢ်သးခုကစီၣ်လီၤ. တချုးလၢပလဲၤလံဆူတၢ်သးခုကစီၣ်ဒံးဘၣ်အံၤန့ၣ် တၢ်လၢပကတဲသကိးဖဲန့ၣ်အိၣ်တမံၤမံၤဧါ, ဘၣ်တၢ်အိၣ်ဖှိၣ် တၢ်ဒုးတၢ်ယၤဘၣ်. စီၤယိၤၡူတုၤဒၣ်လဲာ်လီၤ. အလဲလိာ်ယၤလဲၣ်, အပူၤဆိယၤလဲၣ်, အဝဲသ့ၣ်တဖၣ်ဧါ. တုၤဒၣ်လဲာ်လီၤ, အိၣ်ခ့ ကီၢ်လၢတၢ်အိၣ်ဖှိၣ် ထံယိၤကဲပက့ၤဟီဒါဟီ, ကျိဒုတဂၤတကျိၤပက့ၤဝဲသၢ, ကီၢ်လၢတၢ်ဟံး တၢ်န့ၣ် သံကွၢ်သ့ သံကွၢ်သ့, စီၤယိၤၡူတုၤလဲၤလိာ်ကျီတပှၢ်တၢၢ်န့ၣ် အကစၢ်ယွၤဧၢ, ကျီတဘျဲဃီဒီးမုၢ်လီၤနုာ်လံဒီး မၤလီၤမုၢ်တဂ့ၤ, ခီဘၣ်စၢၤမုၢ်န့ၣ် မၢအိၣ်တၢ်ကကျီမ့ၢ်လၢၤဘၣ်မၤလီၤမုၢ် ထဲန့ၣ်ယါ မ့ၢ်ဧါ, ပှၤအတၢ်မ့ၢ်ဧါ, ခဲအံၤန့ၣ် ခဲအံၤန့ၣ်ဘၣ်လဲၣ်, နတၢ်သံကွၢ်န့ၣ် ဆဲးသံကွၢ်တ့ၢ်လၢမုၢ်တၢၢ် ဘၣ်မနုၤ တဘၣ်ပာ်သဲး ထံဂ့ၢ်ကီၢ်ဂ့ၢ်ဘၣ်, တၢ်ပၢတၢ်ပြး အလဲၤလီၤဆီဒ်လဲၣ်, လီၤဆီဘၣ်အီၤဃီန့ၣ် အလီၢ်လံၤ, အလီၢ်လံၤ အတၢ်လီၤဆီဘၣ်သရၣ်ယိၤသးန့ၣ် အလီၢ်လံၤန့ၣ် ကျီလဲၤလိာ်မ့ၢ်ဧါ, ကျီခး တၢ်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 လဲၤလိာ်မ့ၢ်ဧါ, တကးဘၣ်န့ၣ် တဂၤန့ၣ် ဟံးဒၣ်မါလွံၢ်ဂၤန့ၣ် ဂၤန့ၣ် ဟံးဒၣ်လီၤလွံၢ်မ့ၢ်ဧါ, တၢ်အိၣ်ဖှိၣ်လီၤန့ၣ် အိၣ်ဒီဒူၣ်လံမ့ၢ်ဧါ, ဖဲလၢဝဲဒၣ်န့ၣ် ဟံးနမါန့ၣ်တဂၤလီၤ, လဲၤခးလီၤပှၤတဟံးဘၣ်, လီၤဆီလၢတၢ်အိၣ်ဒီး မုၢ်ကၢၢ်ခံတသီလီၤဒီး ပှၤအဲၣ်ဒိးပာ်ဖျါထီၣ်အတၢ်ဆိကမိၣ်အတၢ်ထံၣ်အိၣ်န့ၣ် ဂ့ၤသ့လီၤ, ပမၤလိတၢ်န့ၣ် တၢ်ဒုး န့ၣ် ယွၤ ယွၤတၢ်ဒ်ဒီး အဝဲလီၤလၢ န support ဝဲဒၣ် ယနီၤ, ဝါ, တၢ်အံၤလၢ ပကဘၣ်က့ၤယါမ့ၢ်တၢ်အံၤဧါ, မ့ၢ်ယဲဒၣ်အံၤ, ဒီးတၢ်အိၣ်သးခဲအံၤ ကဲ အဂၤမး ကစၢ်သရၣ်ကၠီမိၤၡ့န့ၣ် အဝဲတဒုးတၢ်ဘၣ်, ဘၣ်ဆၣ်သနာ်က့န့ၣ် အဝဲဘါထုကဖၣ်နသးလၢကၠိယ့ၣ်ၡူးအဂီၢ် စီၤမိၤၡ့အဝဲဒၣ် support န့ၣ်တခါလီၤ, အါလၢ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 , စီၤမိၤၡ့တဒုးတၢ်ဘၣ်, တဒုးတၢ်ဘၣ်, စီၤမိၤၡ့ လၢအဂၤခါန့ၣ်ဝဲန့ၣ် ဖဲစီၤပ့းတရူး ကျီတဲာ်ဝဲဒၣ် ပှၤနၢ်ခါန့ၣ် ကစၢ်ခရံာ်တဲဝဲဒၣ် ပှၤလၢအန့ၣ် ပှၤလၢဟံးဃာ်နၤန့ၣ် ကဟးဂီၤလၢနၤလီၤ. ဝဲဒၣ် support နၤလံခါနၤ, ဖးဂ့ၤညါလၢ လၢပကဘၣ်ဒံးဖဲအံၤလီၤ, အဝဲန့ၣ်လၢမုၢ်ဂၤလၢခံဂၤ, စီၤယိၤၡူဒုးလဲၤလိာ် တၢ်ဒုးမ့ၢ်ယွၤတၢ်လၢန့ၣ် စီၤမိၤၡ့တဒုးတၢ်ဘၣ် ဟ့ၣ်လီၤကလုၢ်လၢန့ၣ်, အဂၤမး အဂၤမး အိၣ်ဖျဲၣ်တၢ်လဲၣ်, ဟါ, ဖဲလဲၣ်, 2 တံၤမသ့း အဆၢဒိၣ် 2, ဖဲလဲၣ်တၢ်လဲၣ်. အိ လၢခရံာ်သုးဖိလီၤ မၤလံနၤ, မၤလံနၤလၢသုးဖိလီၤ. ဒ်ယ့ၣ်ၡူးခရံာ်သုးဖိလၢအဂ့ၤတဂၤ, တၢ်တခါန့ၣ်န့ၣ် ပမၤယဲလဲၣ်, ကစဲးပီလၢ ကစဲးပီလၢတၢ်ဖီခိၣ်တခါလၢတၢ်အံၤလီၤ. ဘၣ်နာ်က့န့ၣ် ကစၢ်ယ့ၣ်ၡူးခရံာ်အသုးဖိအံၤန့ၣ် ကစၢ်ယ့ၣ်ၡူးခရံာ်အသုးဝဲန့ၣ် ကဘၣ်ဒုးတၢ်ဖံးတၢ်ညၣ်န့ၣ် ကဘၣ်ဒုးပှၤကညီလဲၣ်, တၢ်တဲဂ့ၤတၢ်တဲဘါအီၤလဲၣ်. အဝဲဆိကမိၣ်ကစၢ်ယ့ၣ်ၡူးဝဲ အဝဲအတၢ်စံးန့ၣ်ကမ့ၢ်လၢသးတကပၤ, လၢသးတကပၤ လၢနီၢ်သးတၢ်ဒုး လၢဘၣ်ဒုးတၢ်ဖံးတၢ်ညၣ်, တၢ်သးတၢ်ဖံးတၢ်ညၣ် သးတၢ်ဆိၣ် အိၣ်လံဧါ အိၣ်လံဧါ. အဃိဒီး ပသရၣ်ယိၤသးန့ၣ် ဟ့ၣ်ထီၣ်ဝဲဒၣ်လၢ အဝဲတၢ်အိၣ်ဖှိၣ်န့ၣ် ဒီးဘၣ်အိၣ်ဖးဒီး တၢ်ပၢတၢ်ပြး တၢ်ဒုးတၢ်ယၤ အဝဲအါထီၣ်တၢ်ဒုးတၢ်ယၤတဖျၢၣ်, ဘၣ်မနုၤလၢလံာ်စီဆှံလီၢ်လံၤပူၤန့ၣ် အဝဲစီၤယိၤၡူဘၣ်ဒုးတၢ်လဲၣ်, ဒီးပှၤအုၣ်ကဘၣ်ဒုးတၢ်လဲၣ်. မ့ၢ်ဘၣ်ကွၢ်ဖဲဒုး ခံဂၤခံဂၤလၢထီၣ်ထူၣ်လီၤမးနီၤ, အဝဲ ခံဂၤခံဂၤလၢထီၣ်ထူၣ်လီၤ. ပဝဲအံၤန့ၣ် အဂၤအိၣ်တမံၤဧါ. သရၣ်ယအဲၣ်ဒိးတဲပထံၣ်မး, လၢကစၢ်ခရံာ်ကဘၣ်တဟ့ၣ်လီၤကွံာ်အီၤဒီး အဝဲမၤလီၤအပျဲၢ်လဲၣ်လၢ သဝီဖိတဖျၢၣ်လၢအဃ့တၢ်ခွဲးတၢ်ယာ်လၢကလဲၤအီၣ်ကိၣ်ဖဲန့ၣ်ဒီး အဝဲသဝီတဖျၢၣ်န့ၣ် တတူၢ်လိာ်ဘၣ်န့ၣ် အပျဲၢ်သ့ၣ်တဖၣ်ဟဲက့ၤ ဃ့တၢ်ခွဲးတၢ်ယာ်ဒ်သိးဒီးအကဒုးမး, ဒ်သိးဒီး ဒ်သိး တၢ်အ့လံယၤကိးလီၤမ့ၣ်အူအသိးန့ၣ် ကိးလီၤမ့ၣ်အူဒီး အီၣ်ဝဲသဝီတဖျၢၣ်န့ၣ်ခဲလၢာ်မး, သနာ်က့န့ၣ် ကစၢ်ခရံာ်တဲဝဲဒၣ်လၢယဟဲ ဒ်သိးဒီးယကအုၣ်က့ၤခီၣ်က့ၤသးသမူလီၤ, တမ့ၢ်လၢ ဒုးမၤလီၤမၢ်သးသမူဘၣ်မး. နီၢ်နီၢ်န့ၣ် အဝဲ ပသရၣ်ယိၤသးအတၢ်သံကွၢ်အံၤန့ၣ် မ့ၢ်အိၣ်ဝဲဒၣ်လၢ လၢထံချၢဖိတၢ်စူၢ်တၢ်နာ်ယဲၢ်ထံၣ်အကျါအကတၢၢ်တထံၣ်န့ၣ် မ့ၢ်ဧါ. လၢထံချၢဖိတဖၣ်အံၤန့ၣ် ဒၣ်ဝဲဒၣ်လၢတၢ်အိၣ်ဖှိၣ်န့ၣ် ပာ်လီၤဖးလီၤ တၢ်ပၢတၢ်ပြးလီၤ. တၢ်အံၤတခါန့ၣ် ယသိၣ်လိတဘျီလံ, ယသိၣ်လိတဘျီလံ. အဝဲမ့ၢ်ဘၣ်တဲဒ်ကလဲၤသးတစဲးဖိ, ဘၣ်မနုၤတၢ်ဂ့ၢ်တခါအံၤန့ၣ် အိၣ်ဒီးအဂ့ၢ်အကျိၤ, ဒီးတၢ်ဂ့ၢ်တခါအံၤအဃိအံၤန့ၣ် ပဝဲဘျၢထံခရံာ်ဖိသ့ၣ်တဖၣ်ဟဲပၢၢ်ထီၣ်န့ၣ် သ့ဘၣ်, မ့ၢ်တဲလၢမ့ၢ်သ့ဘၣ်. တၢ်ဂ့ၢ်ဝဲန့ၣ် အိၣ်စးဘၣ်ဖဲလဲၣ်, လၢ England Henry ပှၤတဂၤန့ၣ် ယတဲယသးမနုၤ, လွံၢ်ဂၤတဂၤ, ယသးန့ၣ်သိးဒီးဘၣ်လီၤ. အဝဲန့ၣ် ဖဲန့ၣ်အခါန့ၣ် ကဘၣ်ဖဲ 1500 ခရံာ်န့ၣ် 1500 ဖဲန့ၣ်အဘၢၣ်ဝါန့ၣ်လီၤ. အဝဲန့ၣ်ကဲစီၤပၤလၢ England, ကဲစီၤပၤလၢ England လီၤန့ၣ်ဒီး မ့ၢ်စီၤပၤဖိတဂၤလၢအဖျဲး, ဒီးမ့ၢ်စီၤပၤဖိတဂၤလၢအသ့, ဒီးအဝဲန့ၣ်အမါတဂၤ, အမါန့ၣ်မ့ၢ်ဝဲဒၣ်နီၢ်ကီၢ်မုၣ်လၢ Spain, န့ၢ်ဝဲဒၣ်ဝဲန့ၣ်ဒီး န့ၣ်န့ၣ်န့ၣ် အဝဲအဲၣ်ဒိးဖိဧါဒီး နီၢ်ကီၢ်မုၣ်တဂၤန့ၣ် အဖိလိာ်ဒီး ဖိလိာ်န့ၣ် အဝဲ အဟ့ဒီးအဝဲအဲၣ်ဒိးမၤလၢအဂၤတဂၤ, အဃိဒီးတၢ်ဂ့ၢ်န့ၣ် ဒီးဖဲန့ၣ်န့ၣ် ပၢ်ပၢ် Roman Catholic ဒိၣ်စိ တၢ်အိၣ်ဖှိၣ်လၢ Vatican န့ၣ် လၢ Italy န့ၣ် အဝဲတဲဒၣ် တၢ်ကမ့ၢ်လၢ နီၢ်ကီၢ်မုၣ်တဂၤအံၤ ကထီၣ်ပှၤဒီး ဖိလိာ်, အဃိန့ၣ် တၢ်ကမၤတၢ်မၤလၢအဂၤတဂၤ, ဖဲန့ၣ်န့ၣ် ပၢ်ပၢ်လၢအံၤန့ၣ် ဖဲန့ၣ်အခါန့ၣ် ပၢ်ပၢ်န့ၣ် ဒိၣ်စိဒိၣ်ကမီၤလၢခရံာ်ဖိအထံအကီၢ်ခဲလၢာ်လီၤ. စီၤပၤဒၣ်လဲာ်အံၤန့ၣ် ပၢ်ပၢ်မ့ၢ်ပာ်လီၤမးန့ၣ် အဝဲကဲထီၣ်စီၤပၤသ့. အဃိဒီးဖဲအံၤန့ၣ် အဝဲတဲဝဲဒၣ်အံၤန့ၣ် စီၤပၤဝဲန့ၣ် နမၤတသ့ဘၣ်, ဒ်မးန့ၣ်ကမၤဝဲဒၣ်တၢ်ဘူၣ်တၢ်ဘါတၢ်ဘူၣ်တၢ်ဘါ. ဘၣ်ဆၣ်ဒီးဖဲန့ၣ်ဘျီန့ၣ် ဟဲန့ၣ်ပှၤဝဲအံၤန့ၣ် ဟဲနုာ်လံဘၣ်, တဲဝဲဒၣ် မ့မ့ၢ်တၢ်တနံၤတဲဝဲဒၣ် ယတတူၢ်လိာ်နတၢ်ဟ့ၣ်ကူၣ်ဟ့ၣ်ဖး နတၢ်တဲယၤဘၣ်, ယကဟံးလီၤ. တကးဘၣ်အံၤန့ၣ် ပှၤလၢအမ့ၢ် bishop လၢအဘၣ်ထွဲဒီး Vatican ရိမ့ၤန့ၣ် အဝဲဟီၣ်ရၤခဲလၢာ်ကစ့လၢထံကီၢ်, ဒီးဖဲန့ၣ်အဝဲမ့ၢ်စီၤပၤ ပၢဝဲဒၣ်လၢနီၢ်ခိ တကးဘၣ် လၢနီၢ်သးစ့ၢ်ကီးအံၤန့ၣ် ပဝဲ England အံၤန့ၣ် ပတအိၣ်လၢ ရိမ့ၤ Catholic တၢ်ပၢဖီလာ်လၢၤဘၣ်. အဃိဒီးအဝဲဟံးန့ၢ်ဝဲဒၣ်တၢ်စိတၢ်ကမီၤသ့ခါလၢာ်, လၢနီၢ်ခိမ့ၢ်လၢနီၢ်သးန့ၣ်, တၢ်ပၢတၢ်ပြးလၢနီၢ်ခိ တၢ်ပၢလၢနီၢ်သးန့ၣ်လီၤ. အဃိဒီးဖဲန့ၣ်န့ၣ် ကဲထီၣ်ဝဲဒၣ်လၢနလဲၣ် England, Church of England, England, Anglican အိၣ်ထီၣ်ဒၣ် ဖဲအဝဲဒၣ်အစိၤ, အဃိဒီးပှၤခရံာ်ဖိတနီၤန့ၣ် ထံၣ်လၢအတၢ်ဂ့ၢ်ဝဲန့ၣ် ယတၢ်ဂ့ၢ်ဝဲန့ၣ်တဘၣ်ဘၣ်နၤ, စီၤပၤတဂၤဟံးစိဟံးကမီၤလၢနီၢ်ခိတဖၣ်အံၤ, လၢတၢ်စံၣ်ညီၣ်အံၤ, ဟံးစိဟံးကမီၤတၢ်ဘူၣ်တၢ်ဘါအံၤ တဘၣ်ဘၣ်. အဃိဒီးဖဲန့ၣ် ပှၤခရံာ်ဖိတနီၤ ပှၤဖဲနီၢ်နီၢ်န့ၣ် ဖဲန့ၣ်ဆၢထၢၣ်လၢတၢ်ဘူၣ်တၢ်ဘါဒီးတၢ်သဘံၣ်သဘုၣ်ဒီးကယီကယီလံ, ဘျၢထံခရံာ်ဖိ လၢမ့ၢ်တၢ်ဘျၢထံပှၤဖိသၣ်ဒီး တၢ်တဘျၢထံဖိသၣ်န့ၣ် ဘၣ်ဆၣ်ကယီလံ. လၢတၢ်အံၤတဖၣ်အံၤန့ၣ်န့ၣ် ပှၤ Puritan ဖိသ့ၣ်တဖၣ်, ဘျၢထံခရံာ်ဖိလၢ Puritan တဖၣ်အံၤန့ၣ် မၤတဘ့ၣ်ဘၣ်. မ့မ့ၢ်တၢ်အိၣ်သးဒ်န့ၣ် ပအိၣ်လၢ England ပအိၣ်တမုာ်ဘၣ်. ပကဃုက့ၤ လၢပတၢ်စူၢ်တၢ်နာ် ပတၢ်အိၣ်ဖျဲၣ်ထီထီၣ်က့ၤဒီး ပကဃုက့ၤလီၤ. အဃိဒီးပှၤသ့ၣ်တဖၣ်အံၤန့ၣ် အိၣ်လၢ England န့ၣ် ဒီထီၣ်ဝဲဒၣ် ကဘီလၢမ့ၢ်မတၤလဲၣ်, Mayflower. အဝဲန့ၣ်ခဲကနံၣ်မတၤလဲၣ်, ဘၣ်ထွဲဒီး Thanksgiving မးယၤ, အဝဲန့ၣ်ဟဲဒၣ်လီၤ, ဟဲဒၣ်လၢမတၤလဲၣ်, အမဲရကၤ. ဒီးတုၤလၢအမဲရကၤဝဲန့ၣ် အဝဲသ့ၣ်ဒံးဘၣ်တၢ်မၤလိလၢ မ့မ့ၢ်ထံကီၢ်လၢ စီၤပၤ နီၢ်ခိ ဒီးစီၤပၤ ပၢစ့ၢ်ကီးနီၢ်သးဒုး တမုာ်ဘၣ်, ထံကီၢ်တမုာ်ဘၣ်, အဃိဒီးအဝဲသ့ၣ်ဟးထီၣ်, တုၤဝဲသ့ၣ်ဖဲန့ၣ် ပှၤသ့ၣ်တဖၣ်အံၤန့ၣ် တဆီတဆီဂဲၤလိာ် တုၤမ့ၢ်လၢ အမဲရကၤန့ၣ်ဘၣ်တၢ်သဘျ့မ့ၢ်ဧါ, July 4 မ့ၢ်ဧါ, ဝံၤန့ၣ် ဖဲလၢအကီၢ်ခိၣ်တၢလၢန့ၣ်မတၤလဲၣ်, George Washington န့ၣ် ပှၤ Puritan ဖိသ့ၣ်တဖၣ်န့ၣ် အိၣ်ဒီးတၢ်ဆိကမိၣ်လၢတၢ်ဘူၣ်တၢ်ဘါလီၤ. ဆှၢလီၤတၢ်ဂ့ၢ်ဝဲ လၢ တၢ်ဘူၣ်တၢ်ဘါအံၤန့ၣ် တၢ်ပၢတၢ်ပြးကဘၣ်အိၣ်လီၤဖးလီၤ, နလဲၣ်, တၢ်ပၢတၢ်ပြးထံကီၢ်ကဘၣ်အိၣ်လီၤဖးလီၤ တၢ်ဘူၣ်တၢ်ဘါတၢ်အိၣ်ဖှိၣ်န့ၣ်လီၤ. ဒီးဖဲန့ၣ်ပှၤခရံာ်ဖိလၢ ဘျီဒိၣ်လၢကဲထီၣ်ဝဲဒၣ်လၢ မတၤလဲၣ်, လၢ Constitution အပူၤတခါ လၢတၢ်ပာ်အီၤလၢမ့ၢ် မ့မ့ၢ်တၢ်ဘူၣ်တၢ်ဘါအံၤန့ၣ် ကလဲၤတၢ်ဘူၣ်တၢ်ဘါ, မ့မ့ၢ်တၢ်ပၢတၢ်ပြးကလဲၤတၢ်ပၢတၢ်ပြးန့ၣ်လီၤ. ဝံၤလီၢ်ခံန့ၣ် ပဝဲပျုၢ်ဘၣ်တၢ်သးခုကစီၣ်လၢမတၤလဲၣ်, Adoniram Judson မ့ၢ်ဧါ, အဝဲအိၣ်ဟဲဖျဲၣ်, ဟဲစိာ်န့ၢ်ဝဲတၢ်သးခုကစီၣ်မ့ၢ်ဧါ, တၢ်ဂ့ၢ်လၢန့ၣ်ပိာ်ထွဲထီၣ်ခံဒီး ပဒိးန့ၢ်ဘၣ်က့ၤတဆီတဆီအဃိဒီး လီၤတံၢ်လၢပဝဲဘျၢထံခရံာ်ဖိတၢ်စူၢ်တၢ်နာ်အဂီၢ်အံၤန့ၣ် ပာ်ဝဲဒၣ်ဖဲတၢ်သ့ၣ်တဖၣ်န့ၣ်အပူၤ ယဲၢ်ထံၣ်ထံၣ်လၢမ့ၢ်ဝဲဒၣ်မတၤလဲၣ်, တၢ်အိၣ်ဖှိၣ်ဘၣ်အိၣ်ဒီးတၢ်ဘူၣ်တၢ်ဘါလီၤ. အဃိဒီးပဒိးန့ၢ်ဘၣ် တဝံၤဒံးဘၣ် အိးထီၣ်ထီၣ်က့ၤ လၢကီၢ်အမဲရကၤပူၤခဲအံၤန့ၣ် Martin Luther တၢ်လဲၣ်, Martin Luther King ခဲအံၤန့ၣ် အဝဲမ့ၢ်ပတၢ်လဲၣ်, ဘျၢထံခရံာ်ဖိ, မ့ၢ်ဧါ, ဘျၢထံခရံာ်ဖိ, အဝဲဘၣ်တၢ်သ့ၣ်ညါလၢအမဲရကၤဒီတကီၢ်ညါလီၤ. ဖဲအဝဲအမုၢ်နံၤန့ၣ် ကၠိပျၢ်လဲၣ်, ကၠိပျၢ်, အဝဲအတၢ်ဖံးတၢ်မၤမတၤလဲၣ်. တၢ်ခွဲးတၢ်ယာ်, တၢ်ခွဲးတၢ်ယာ်, တၢ်လၢ တၢ်အဒူၣ်အဆၢ, သုတအိၣ်လၢၤ အဝဲဂဲၤလိာ်ဝဲဒၣ်, ဘီလၢတၢ်သ့ၣ်တဖၣ်န့ၣ် အဝဲဂဲၤလိာ်ဝဲဒၣ်, အဃိဒီး အဝဲဘျၢထံဖိတဂၤ အဝဲဂဲၤလိာ်ဝဲဒၣ်န့ၣ် ပာ်ဂုာ်ဒီးတၢ်လဲၣ်, ကီၢ်ပဒိၣ်လီၤ. ဒီးပှၤဒိၣ်ကဒိၣ်ဆၢသ့ၣ်တဖၣ်လီၤ. ဒီးပှၤကွၢ်တရီသ့ၣ်တဖၣ်လီၤ. အဃိဒီးတဲဝဲဒၣ်အံၤ တဲဝဲဒၣ်လၢ တၢ်အိၣ်လီၤဖးဒီးတၢ်ပၢတၢ်ပြးအံၤန့ၣ် ဝဲန့ၣ်လၢတၢ်ပၢတၢ်ဆှၢ, မ့မ့ၢ်လၢတၢ်မ့ၢ်တၢ်တီတၢ်တီတၢ်လိၤအဂီၢ်အံၤန့ၣ် တၢ်အိၣ်ဖှိၣ်ကဘၣ်ဆၢထၢၣ်လၢ တၢ်တီတၢ်လိၤအဂီၢ်. မ့မ့ၢ်လၢ တၢ်ပၢတၢ်ဆှၢအံၤန့ၣ် မ်ကမ့ၢ်ဒၣ်ဝဲဒၣ်လၢတၢ်ပၢတၢ်ဆှၢ, နီၢ်ခိတၢ်ပၢတၢ်ဆှၢ, ဘၣ်ဆၣ်ဒီးတၢ်ပၢတၢ်ဆှၢတခါဘၣ်တခါတခါအံၤန့ၣ် မ့တမ့ၢ်လၢတၢ်မ့ၢ်တၢ်တီတၢ်တီတၢ်လိၤအဂီၢ်အံၤန့ၣ် တၢ်အိၣ်ဖှိၣ်န့ၣ်ကဘၣ်ဆၢထၢၣ်လၢတၢ်တီတၢ်လိၤအဂီၢ်. ပတဲဒိ ကီၢ်ပယီၤပူၤ ပတဲဒိ အဒိဒီးမၤသးလီၤ. တၢ်မၤသးလၢကီၢ်ပယီၤပူၤအံၤန့ၣ် အတီလိၤဧါ, တတီတလိၤဘၣ်. အဃိဒီးတၢ်အိၣ်ဖှိၣ်ကွၢ်ဒၣ်ဒ်အံၤန့ၣ် ကြၢး အဃိဒီးလၢတၢ်တီတၢ်လိၤအဂီၢ်န့ၣ် တၢ်အိၣ်ဖှိၣ်ဘၣ်အိၣ်လၢတၢ်တီတၢ်လိၤအဂ့ၢ်, ဘၣ်ဆၣ်လၢတၢ်ပၢတၢ်ဆှၢန့ၣ် တၢ်အိၣ်ဖှိၣ်အံၤန့ၣ် တမ့ၢ်လၢအဝဲကဘၣ်န့ၢ်ပၢဘၣ်ဆှၢပှၤသ့ၣ်တဖၣ်န့ၣ်ဘၣ်. နၢ်ပၢၢ်, ရှင်းလၢ, နၢ်ပၢၢ်တၢ်ကလါ. အဃိဒီးတၢ်လၢယအဲၣ်ဒိးတဲန့ၣ် မ့မ့ၢ်လၢတၢ်ကဆီၣ်ထွဲလၢတၢ်မ့ၢ်တၢ်တီတၢ်တီတၢ်လိၤအိၣ်ဖျါန့ၣ်န့ၣ် တၢ်အိၣ်ဖှိၣ်မၤအီၤ မ့မ့ၢ်လၢတၢ်ကဘၣ်လဲၤတီခိၣ်ရိၣ်မဲ လဲၤထီၣ်ဝဲဒၣ်လၢ ပှၤကညီကီၢ်ခိၣ်ပၢတၢ် လဲၤဟးလၢလီၢ်သး လဲၤလၢ ဝဲတမ့ၢ်တၢ် တဲဒၣ်မ့ၢ်နၢ်ပၢၢ်ရှဲဧါ. အဃိဒီးတၢ်အိၣ်ဖှိၣ်အံၤန့ၣ် အမူဒါအံၤန့ၣ် ကဘၣ်ဆၢထၢၣ်လၢတၢ်မ့ၢ်တၢ်တီတၢ်တီတၢ်လိၤ, မ့မ့ၢ်လၢ တၢ်ကလဲၤပၢလဲၤဆှၢဝဲဒၣ်နီၢ်ခိတၢ်ဖံးတၢ်မၤဒီး တမ့ၢ်တၢ်အိၣ်ဖှိၣ်မူဒါဘၣ်. အဃိယကဲတၢ်အိၣ်ဖှိၣ်သရၣ်တဂၤ ယကလဲၤကဲစ့ၢ်ကီး နီၢ်ခိတၢ်ကရၢကရိတခါ အပှၤပၢၤလီၢ်ဆ့ၣ်နီၤအံၤန့ၣ် ကြၢးဧါ, တကြၢးဘၣ်. ယမ့ၢ်တၢ်အိၣ်ဖှိၣ်သရၣ်တဂၤ လၢယပှၤကလုာ် ဘၣ်တၢ်ဆီၣ်ဘံၣ်ဆီၣ်ဘၢလၢတၢ်တီတၢ်လိၤအဂီၢ်န့ၣ် ယဆၢထၢၣ်လၢတၢ်မ့ၢ်တၢ်တီအဂီၢ်န့ၣ် အဝဲန့ၣ်ယဘၣ်ဆၢထၢၣ်, ဘၣ်မနုၤလဲၣ် တၢ်အိၣ်ဖှိၣ်တၢ်မၤန့ၣ် လၢကလီၣ်ဖျါလီၤတၢ်မ့ၢ်တၢ်တီအဂီၢ်န့ၣ်လီၤ. တမ့ၢ်လၢယကဘၣ်လဲၤပၢဆှၢ မ့ၢ်တၢ်ပၢတၢ်ဆှၢအိၣ်ဒၣ်လၢ ကရၢနီၢ်ခိလၢတၢ်ပၢတၢ်ဆှၢစုပူၤလီၤ. တံၤမသ့းအိၣ်အါ, အိၣ်ဒီး ကဲ ကတံၤမသ့းလၢၤဝဲ ပတတဲလၢၤဘၣ်, တၢ်ယဲၢ်တဲန့ၣ် တၢ်အိၣ်ဖှိၣ်လၢတၢ်မ့ၢ်တၢ်တီအဂီၢ် ပကဘၣ်ဆၢတၢ်မ့ၢ်တၢ်တီအဂီၢ်, မ့မ့ၢ်လၢတၢ်ကဘၣ်ပၢဆှၢနီၢ်ခိတၢ်ဖံးတၢ်မၤန့ၣ် မ်ပမ့ၢ်လၢနီၢ်ခိအဃိသတး ပၢဆှၢတၢ်တက့ၢ်. အိၣ်ဒံဧါ, အါတၢ်မၤအံၤတကတၢၢ်ဘၣ်, မ့ၢ်သူၣ်ဝဲန့ၣ်ကအံၤ, အဃိန့ၣ် တကတၢၢ်ဘၣ်အဃိဒီး အိၣ်ဒံဧါ, ပကမၤဖဲအဝံၤ ဖဲအဝံၤတမံၤန့ၣ်ဒီး လၢအိၣ်က့ၤသုကစၢ်က့ၤဖးက့ၤလၢဝံၤလီၤနီၤ. မ့ၢ်တအိၣ်ဘၣ်န့ၣ် ပကလဲၤလၢတၢ်မၤလိဘၣ်တခါလၢမ့ၢ်ဝဲဒၣ် တၢ်သးခုကစီၣ်အတၢ်ဖံးတၢ်မၤ.